အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤ လၢအမ့ၢ်ဝဲဒၣ်လါမ့ၤ 8 သီ လၢယအိၣ်ဟါလီၤခီ ပကဟဲထံၣ်လိာ်သးဒီးတၢ်ကစီၣ်ခံဘိတဘိလၢတနံၤညါအံၤ, ဒီးယကတဲဝဲဒၣ်တၢ်ကစီၣ်တဘိအံၤန့ၣ် ကဘၣ်ဃးဝဲဒၣ်တၢ်ဂ့ၢ်ခိၣ်တီခံထံၣ်ဧိၤလၢ ဖရၣ်စ့ၣ်အသုးလီၤဆီတဖု မၤလိဝဲဒၣ်တၢ်ဒုးလိသး လၢတၢ်ဒီသဒၢဝဲဒၣ်အထံအကီၢ်တဘျီညါအံၤ လၢတၢ်ကမၤဝဲဒၣ် Olympic အဂီၢ်, ခံထံၣ်ထံၣ် ကဘၣ်ဃးဝဲဒၣ်ဒီး အဝဲတရူးဒီး Australia, တရူးဒီး Philippines လၢပီၣ်လဲၣ် ဖဲဖဲန့ၣ်ဒီးပီၣ်လဲၣ်ဘီ မ့ၢ်နီၤ Yellow Sea ဖဲဖဲန့ၣ်, ဖဲဖဲအံၤနီၤ ဒီး original တၢ်ကစီၣ်အလံာ်န့ၣ် တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့ sorry, သုကထံၣ်ဝဲဒၣ်တၢ်ဂီၤတခါအံၤနီၤ သမူသကိးနီၤ တၢ်စံးဝဲဒၣ်ဒ်အံၤနီၤ တၢ်ကစီၣ်ပာ်ဖျါဝဲဒၣ်လၢ တနံၤညါအံၤန့ၣ်နီၤ အဝဲဒၣ်လၢ Paris နီၤ လၢ Paris လၢဖရၣ်စ့ၣ်ကီၢ်န့ၣ်နီၤ အဝဲ သုးအိၣ်ဝဲဒၣ်တဖုအကိးဝဲဒၣ်အမံၤလၢ GIGN မ့ၢ်ဝဲဒၣ်သုးလီၤဆီ သုးတဖုန့ၣ်န့ၣ် တၢ်ဒုးအိၣ်ထီၣ်ဝဲဒၣ်လၢ 1972 ပူၤကွံာ်အနံၣ် 50 န့ၣ် ဒီးသုးတဖုန့ၣ် မၤဝဲဒၣ်အမူအဒါန့ၣ် လီၤလီၤဆီဆီလၢ တၢ်မ့ၢ်ကဲထီၣ်သးလၢတၢ်ပူထီၣ်လီထီၣ် တၢ်ဖီၣ်န့ၢ်ဝဲဒၣ် hostage နီၤ သ့ၣ်တဖၣ်န့ၣ် ကဘၣ်လဲၤမၤပူၤဖျဲးကဲလဲၣ် ကဘၣ်လဲၤဒုးကဲလဲၣ်နီၤ လၢထံလီၢ်ကီၢ်ပူၤ အဝဲဒၣ်ဒ်သိးလၢတၢ်ပူထီၣ်လီထီၣ်တၢ်မနုၤမတၤ မ့ၢ်အိၣ်န့ၣ်မ့ၢ်နီၤ တမ့ၢ်ဝဲဒၣ်သုးလၢဘၣ်လဲၤဒုးတၢ်လၢတၢ်ဒုးပျီတမ့ၢ်ဘၣ် သုးတဖုန့ၣ် ကဘၣ်မၤမူဒါလၢတၢ်သ့ၣ်တဖၣ်အံၤ ဒီးဖဲဖဲအံၤန့ၣ် အဝဲမၤဝဲဒၣ် exercise နီၤ ဒုးလိတၢ်စံးတၢ်န့ၣ် မၤဝဲဒၣ် exercise လၢ ခဲကအုလၢ တၢ်ဂၢၢ်ခါလါ September 13 သီန့ၣ် အကဲ Olympic ကစးထီၣ်ဝဲဒၣ် ဖဲလီၢ်ကီၢ်ဖရၣ်စ့ၣ်ဝ့ၢ် Paris ဖဲဖဲန့ၣ်မ့ၢ်နီၤ တနံၤညါအံၤဒ်သိးပတဲအသိးန့ၣ် ဖရၣ်စ့ၣ်န့ၣ် အဝဲ ဖဲတဲလဲၣ် တူၢ်လိာ်ဝဲဒၣ် Olympic အမူးမ့ၢ်နီၤ တနံၤညါအံၤဖီခိၣ်န့ၣ်ဒီး တၢ်လၢဖရၣ်စ့ၣ်ကီၢ်န့ၣ် တၢ်ပူထီၣ်လီထီၣ်မုာ်မး တၢ် ပကလဲၤပှၤလဲၤမၤဝဲဒၣ်တၢ်ပူထီၣ်လီထီၣ်ဆူၣ်မးမ့ၢ်နီၤ တၢ်လဲၤမၤပိၢ်ထီၣ်တၢ် မ့ၢ်တၢ်မနုၤမတၤနီၤ ဒီးအဃိန့ၣ်ဒီး GIGN သုးတဖုအံၤန့ၣ် အိၣ်ထီၣ်ဝဲဒၣ်စးထီၣ်ဝဲဒၣ်ဖဲ 1972 ပူၤကွံာ် 50 စးထီၣ်ဝဲဒၣ်ဖဲလၢဝ့ၢ်မဲနံးနီၤ ဝ့ၢ်မဲနံးနီၤ ဝ့ၢ်မဲနံးလၢ ကဲထီၣ်သးဖဲဖဲန့ၣ်လၢ Olympic Olympic စ့ၢ်ကီးလီၤနီၤ ဖဲဖဲန့ၣ် အဝဲဒၣ်ပှၤ Palestine military နီၤ Palestine သုး လဲၤခးသံဝဲဒၣ်ပှၤအံၣ်စရ့လးဖိသံဝဲဒၣ်ဖဲန့ၣ် 11 ဂၤ လၢဝ့ၢ်မဲနံးဖဲန့ၣ် ဖဲ 1972 န့ၣ်နီၤ ဒီးစးထီၣ်ဝဲဒၣ်ဖဲန့ၣ် တၢ်ဒုးအိၣ်ထီၣ်ဝဲဒၣ်သုးတဖုအံၤလီၤလီၤဆီဆီ လၢကမၤဝဲဒၣ်အမူအဒါ လၢတၢ်ဟံးဝဲဒၣ်တၢ်ဘံၣ်တၢ်ဘၢ လၢတၢ်မၤဝဲဒၣ်မိၢ်ပှဲၤလၢခူဝ့ၢ်ပူၤနီၤ တၢ်မ့ၢ်ဖီၣ်န့ၢ်ဝဲဒၣ် hostage န့ၣ် ကဘၣ်ဝဲနုာ်လီၤမၤကဲလဲၣ် အဝဲအံၤန့ၣ် အဝဲသ့ၣ်မၤလိအသးဖဲဖဲအံၤန့ၣ် ဒီးအဝဲ ခးထီၣ်တၢ်နီၤ မ့ၢ်တဲလၢယိၤကျိာ်လၢလူထူဝဲသပှၢ်တၢၢ်လီၤနီၤ အဝဲခးဖျိတၢ် ကဘၣ်လဲၤဝဲနုာ်လီၤကဲလဲၣ် သူဝဲဒၣ်သုးအဂၤ 50 မ့ၢ်တၢ်တဝီညါအံၤလၢအဝဲသ့ၣ်မၤဝဲဒၣ် exercise တဝီညါအံၤနီၤ လဲၤဝဲနုာ်လီၤ ကဘၣ်လဲၤမၤစၢၤဝဲဒၣ်ပှၤ လၢတၢ်ဖီၣ်တံၢ်ဃာ်ဒီးကဲလဲၣ်ကဲလဲၣ် မနုၤမတၤမ့ၢ်နီၤ ပမ့ၢ်တဲမၤလိသးဒီးကလိၣ်ကလဲၤသ့ၣ်တဖၣ်န့ၣ်ဒီး မၤကွၢ်ဝဲခဲလၢာ်ခဲဆ့မ့ၢ်နီၤ အဖီခိၣ်န့ၣ်လီၤ အဝဲအံၤန့ၣ်မ့ၢ်ဝဲဒၣ်ကီၢ်ဖရၣ်စ့ၣ် စးထီၣ်မၤလိဝဲဒၣ်အသုးလံ ခီဖျိသးလၢ ကီၢ်ဖရၣ်စ့ၣ်န့ၣ် တၢ်ပူထီၣ်လီထီၣ် တၢ်မၤသံ တၢ်မၤပိၢ် တၢ်ဖီၣ်ပှၤညီ တၢ်မၤသံမၤဆါပှၤညီန့ၣ်ဆူၣ်မး ဒီးတၢ်လၢဖရၣ်စ့ၣ်ကီၢ်တဘ့ၣ်န့ၣ် အမ့ၢ်ဝဲဒၣ်လၢယူရိၤကီၢ်အကျါန့ၣ် ကီၢ်တဘ့ၣ်လၢတူၢ်လိာ်ဝဲဒၣ် immigration အါ တၢ်လၢပထံကီၢ်လၢအဝဲတူၢ်လိာ်ဝဲဒၣ် immigration မ့ၢ်အါန့ၣ် အကဲဝဲဒၣ်လူၤဘီစိၤနီၤ လူၤဘီစိၤ တၢ်လၢနလူၤဘီစိၤမ့ၢ်အိၣ်တၢ်လီၢ်ဖဲန့ၣ် ပြဿနာအါဖဲန့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် စးထီၣ်ဟူးဂဲၤဝဲဒၣ်လံနီၤ လၢကဘၣ်မၤဝဲဒၣ်မူနီၢ်န့ၣ်လီၤ. တခါ အဃိန့ၣ် ပကလဲၤဝဲဒၣ်ဆူမဲာ်ညါတခါ ပိာ်ထွဲထီၣ်အခံလၢတၢ်ဂ့ၢ်လၢယတဲဝဲဒၣ်နီၤ တၢ်တခါဒီးအကဲဝဲဒၣ်လၢ GIGN သုးနီၤ လၢအမ့ၢ်ဝဲဒၣ်ဖရၣ်စ့ၣ်သုးတဖုမၤ exercise ဘျီပကဟဲဝဲဒၣ်လၢစဲးဖိ တၢ်ကဲထီၣ်သးတခါဖဲလၢမဟါတနွံ လါမ့ၤ 4 သီဧါ မဟါကအု မုၢ်ဃုနံၤန့ၣ်နီၤ မုၢ်ဃုနံၤန့ၣ် လါမ့ၤ 4 သီ လါမ့ၤ 7 သီလဲၣ် ဖဲအပူၤကွံာ်မုၢ်ဃုနံၤအံၤသ့ၣ်နီၤ Australia အ helicopter တဘ့ၣ်နီၤ အဝဲလဲၤယူၤထီၣ်ဝဲဒၣ်ဆူ international fly zone လၢအကဲဝဲဒၣ်ပီၣ်လဲၣ်ဘီ ဒီး ပီၣ်လဲၣ်ဘီဖဲန့ၣ်သ့ၣ်နီၤ ပီၣ်လဲၣ်ဘီဖဲန့ၣ်န့ၣ် အဝဲတၢ်တတီၤအံၤသ့ၣ်အံၤ အတၢ်ကဝီၤကျိၤတတီၤအံၤ အိၣ်ဝဲဒၣ်ဖဲဖဲအံၤ တဲခါဒီးကဲ Yellow Sea န့ၣ် အဝဲလဲၤယူၤတၢ်ဘၢၣ်စၢၤဖဲဖဲအံၤ ဒီး လၢအဝဲလဲၤယူၤဝဲဒၣ်ဖဲဖဲန့ၣ် တရူးအကဘီယူၤနီၤ တရူးကဘီယူၤဟဲဖျးဝဲဒၣ်လၢအမဲာ်ညါန့ၣ် ကၠီၤစုၤထဲ 300 မ့ၣ်လီၤ. အဝဲဒၣ် 300 မ့ၣ်လီၤ. အတယံၤပသ့ဘၣ်နီၤ ဟဲယူၤဖျးဝဲဒၣ် Australia အ helicopter ဘ့ၣ်န့ၣ် အမဲာ်ညါတကးဘၣ်န့ၣ် ပြိလီၤဝဲဒၣ် flares နီၤ. တၢ်လၢ flares န့ၣ် အကဲဝဲဒၣ်မ့ၣ်အူဆံၣ်အိၣ်တခါမၢနီၤ အဝဲဒၣ် အကဲမ့ၣ်အူဆံၣ်အိၣ်ဒီးအခုၣ်အိၣ်တခါယါန့ၣ်ဧါ. သုမ့ၢ်ထံၣ်ဝဲဒၣ်တဘျီတခီၣ်တၢ်တခါန့ၣ် ပှၤသူဝဲဒၣ်လၢ တၢ်မၤတံာ်တာ်ဝဲဒၣ် တၢ်စုတၢ်ကဝဲၤမ့ၢ်ဂ့ၤ, ဒီးတၢ်တခါအံၤန့ၣ် နပျဲလီၤမ့ၢ်အါန့ၣ် အဝဲမ့ၢ်လဲၤဘၣ်ဝဲဒၣ်ဒီး ကဘီယူၤအပာ်ကၤ helicopter အပာ်ကၤန့ၣ် အဝဲ system ဟးဂီၤသ့, ဒီးကကဲထီၣ်ဝဲဒၣ်တၢ်ဘၣ်ယိၣ်လၢပှၤနီၣ်ကဘီယူၤဖိမ့ၢ်ဂ့ၤ, ပှၤနီၣ် helicopter ဖိမ့ၢ်ဂ့ၤန့ၣ်လီၤ. အကဲတၢ်ဂီၤဂီၤဟဲမ့ၢ်နီၤ, အတမ့ၢ်ဝဲဒၣ်အခးတၢ်ဘၣ်နီၤ, တဲဝဲဒၣ် တမ့ၢ်ဝဲဒၣ်ကျိချံဘၣ် ဘၣ်ဆၣ်သနာ်က့ အခးဝဲဒၣ် flares နီၤမ့ၢ်နီၤ, flares လၢအကဲဝဲဒၣ် မ့ၣ်အူအဆံၣ်ခါန့ၣ်မ့ၢ်နီၤ, ဒီးအိၣ်ဃုာ်ဝဲဒၣ်ဒီးအသဝံတခါန့ၣ်န့ၣ် လၢအဝဲ helicopter အမဲာ်ညါန့ၣ်မ့ၢ်နီၤ, လၢအဝဲဒၣ် Australia helicopter အမဲာ်ညါအဃိန့ၣ်န့ၣ်ဒီး အဝဲဒၣ် AP နီၤ Australia Prime Minister တူၢ်တသ့ဘၣ်, စးထီၣ် argue နီၤ, စးထီၣ်တဲအါလိာ်သး, Australia တဲလိာ်လၢတရူး တရူးတဲလိာ်လၢ Australia, ဒီးပမ့ၢ်တဲဝဲဒၣ်ဘၣ်ဃးလၢ တရူးန့ၣ်နီၤ, နက့ၤကွၢ်လၢ Philippines န့ၣ် အဝဲမၤဝဲဒၣ်လၢ ကံတၢ်အံၤ ဒ်သိးလၢ တရူးအပီၣ်လဲၣ်ကလံၤထံးန့ၣ်နီၤ, အဝဲတဲဝဲဒၣ်လၢသးတၢ်ခဲလၢာ်, ဘၣ်ဆၣ်သနာ်က့န့ၣ် ပမ့ၢ်တဲဝဲဒၣ်လၢမူကပိာ်မ့ၢ်ဂ့ၤ, ဟီၣ်ခိၣ်လိၤမ့ၢ်ဂ့ၤ, ပီၣ်လဲၣ်ပူၤမ့ၢ်ဂ့ၤန့ၣ်နီၤ, UN န့ၣ် ပာ်လီၤဃာ်ဝဲဒၣ် international န့ၣ် zone ကဘၣ်အိၣ်ဝဲဒၣ်လီၤနီၤ. တၢ်မ့ၢ်တပာ်လီၤဃာ်ဝဲဒၣ် international zone ဘၣ်န့ၣ် ပှၤလၢအတဘၣ်ထွဲဘၣ်ဃးဝဲဒၣ်ဒီးကီၢ်နီတဘ့ၣ်ဘၣ် လ့ၣ်လိၤဖဲန့ၣ်သ့ဧါ, တသ့ဘၣ်နီၤ. ပမ့ၢ်တဲလၢအဝဲအံၤတရူးတၢ်ကတၢၢ်ဖဲအံၤ, Philippines တၢ်ကတၢၢ်ဖဲအံၤ, ဒီးပှၤလၢအလ့ၣ်လိၤသ့ဒီး ကလ့ၣ်လိၤဝဲဒၣ်သ့ထဲ, ပှၤ Philippines လဲၤလၢအကစၢ်ပီၣ်လဲၣ် လဲၤလၢအကစၢ်မူကပိာ်, ဒီးတရူးကလဲၤဝဲဒၣ်လၢအကစၢ်ပီၣ်လဲၣ် လဲၤဝဲဒၣ်လၢအကစၢ်မူကပိာ်နီၤ. အဃိန့ၣ်ဒီး ပတဲဒၣ်ဒိပှၤပနံာ်တၢ်ကၤလၢအဂၤမ့ၢ် မ့ၢ်လ့ၣ်ထီၣ်လ့ၣ်လိၤမ့ၢ် ကဘၣ်လဲၤကျဲဖဲလဲၣ်, ကျဲတအိၣ်နီၤ, မ့ၢ်လဲၤဒီးလီၤတဲာ် ပှၤခးလီၤတဲာ် ပှၤကတဲနၤလၢနလဲၤလၢပှၤတၢ်လီၢ်, နလဲၤလၢပှၤမူကပိာ် အဃိသတးန့ၣ်ဒီး ဒ်လဲၣ်ဒ်လဲၣ်လၢဟီၣ်ခိၣ်ချၢဒီဖျၢၣ်န့ၣ်နီၤ, တၢ်လၢ international zone န့ၣ် အိၣ်ပာ်ဝဲဒၣ်လီၤတံၢ်လီၤဆဲး, ဒီးလၢ Australia တဲဝဲဒၣ်က့ၤ သး helicopter လဲၤယူၤတၢ်ဖဲန့ၣ် တမ့ၢ်ဝဲဒၣ်တရူးအမူကပိာ်လိၤဘၣ်, တမ့ၢ်ဝဲဒၣ်တရူးအပီၣ်လဲၣ်ဘၣ်, မ့ၢ်ဝဲဒၣ်တၢ်လီၢ်လၢ UN ပာ်ပနီၣ်ဝဲဒၣ်လၢ international zone လီၤန့ၣ်လီၤ. တဲဝဲဒၣ်ဒ်န့ၣ်န့ၣ်, မ့ၢ်လၢတရူးဟီဒီးတဲဝဲဒၣ်မ့ၢ်ဘၣ် တဲဝဲဒၣ်, နတၢ်ဟဲယူၤထီၣ်ခဲအံၤခဲအံၤန့ၣ် တဲဝဲဒၣ် မၤသးဒ်သိးလၢ နတပာ်ကဲဝဲဒၣ်သး ဟီၣ်ခိၣ် ဟီၣ်ကဝီၤဘၣ်မ့ၢ်နီၤ, သးမူကပိာ်ဒီးသးပီၣ်လဲၣ်ဘၣ်န့ၣ်လီၤ. ဒီးဖျါသးဒ်သိးလၢနမၤဆဲးအဲးဒၣ်ကဲန့ၣ်မ့ၢ်နီၤ, တဲဝဲဒၣ်ပိၢ်စၢ်အံၤန့ၣ် ဘၣ်ဆၣ်သနာ်က့န့ၣ်နီၤ, တၢ်ဂ့ၢ်လၢ Australia ဘၣ်လဲၤပျဲထီၣ်ဝဲဒၣ် helicopter လဲၤဆၣ်ကွၢ်တၢ်ဖဲပီၣ်လဲၣ်ဂီၤ, sorry, ပီၣ်လဲၣ်ဘီဖဲဖဲန့ၣ်န့ၣ် အဝဲ ခီဖျိသးလၢ Australia တဲဝဲဒၣ်ကဲမ့ၢ်နီၤ, ဟ့ၣ်ဝဲဒၣ် a reason န့ၣ်လၢခီဖျိသးလၢ UN န့ၣ်ဟ့ၣ်လီၤဝဲဒၣ်တၢ်ကလုၢ်လၢ အကဘၣ် ခီဖျိ Australia ဒီးအိၣ်ဘူးဖဲန့ၣ် အဝဲပှၤဟ့ၣ်အမူဒါနီၤ, UN န့ၣ်ဟ့ၣ်လီၤမူဒါလၢ အကဘၣ်လဲၤဆၣ်ကွၢ်တၢ်ဖဲန့ၣ် တၢ်ဟူးတၢ်ဂဲၤခီဖျိသးလၢ North Korea ခီဖျိသးလၢ North Korea အတၢ်ဟူးတၢ်ဂဲၤခးလီၤကျိဖးဒိၣ်အမ့ၢ် အကမၤခူသူၣ်တၢ်လၢပီၣ်လဲၣ်ဖီလာ်တခါခါလၢ မနုၤမတၤမ့ၢ်နီၤ လၢတၢ်ဆဲးကွၢ်ဝဲဒၣ်တၢ်ဆဲးကွၢ်ဝဲဒၣ် information တၢ်ဘံၣ်တၢ်ဘၢလၢဝဲဒၣ် North Korea တၢ်ဟူးတၢ်ဂဲၤအဖီခိၣ်န့ၣ် UN န့ၣ်ဟ့ၣ်လီၤဝဲဒၣ် Australia မူဒါန့ၣ်လၢအဝဲကဘၣ်လဲၤဆှၣ်ကွၢ်တၢ်ဖဲဖဲန့ၣ်မ့ၢ်နီၤ ခီဖျိသးလၢအဝဲအိၣ်ဘူးအဃိန့ၣ် ပှၤ UN ဆၢသၢအီၤလၢကဘၣ်လဲၤဆှၣ်ကွၢ်တၢ်ခဲအံၤခဲအံၤကဘၣ်လဲၤကွၢ်မ့ၢ်နီၤ အဃိန့ၣ်ဒီး Australia တဲဝဲဒၣ်ဒ်န့ၣ်မ့ၢ်နီၤ သးမၤဝဲဒၣ်သးမူသးဒါ တၢ်သိၣ်တၢ်သီလၢ UN ပာ်လီၤဝဲဒၣ် ဒီးသးမၤဒ်သိးလၢ UN တဲဝဲဒၣ်လီၤ. ဘျီတရူးတဲဝဲဒၣ်ကလဲၣ် တရူးတဲဝဲဒၣ်နတဘၣ်ဟဲ ခီပညီဟဲခွံဘျ့နခိၣ် ဟဲဆါအီၣ်ဝဲဒၣ် UN အမံၤတဂ့ၤတဲဝဲဒၣ် သးတတူၢ်လိာ်ဘၣ် သးတူၢ်လိာ်တသ့ဘၣ်နီၤ no လီၤ. အဝဲန့ၣ်န့ၣ် တတူၢ်လိာ်ဘၣ် ဒီးလၢန့ၣ် AP နီၤ လၢ Australia Prime Minister ခီပညီနာ်က့န့ၣ် တူၢ်လိာ်တသ့ဘၣ်နီၤ အဝဲမ့ၢ်တဘၣ်ဒိဝဲဒၣ် helicopter ဘၣ်ဒၣ်ကယၢၤ ပှၤတသံမ့ၢ်ပှၤတဆါဘၣ်ဒၣ်ကယၢၤတဟါန့ၣ် တဘၣ်ဝဲဒၣ်ဘၣ်န့ၣ်လီၤ. ဒီး Australia နာ်က့ဒီးပှၤတဂၤအံၤဒီးမ့ၢ်ညါ ကီတရူးအဲၣ်ဒိးမၤဒ်သိးမၤ Philippines သ့ဘၣ် ဒ်သိးပတဲန့ၣ် Philippines န့ၣ် အဝဲဒၣ် အမဲရကၤဟ့ၣ်လီၤတၢ်မၤစၢၤ မ့ၢ်ဟ့ၣ်လီၤတၢ်စုထီၣ်ဝဲခဲခဲန့ၣ် Philippines ဒီး အမဲရကၤန့ၣ် ဒုးလိတၢ်န့ၣ် သူဝဲဒၣ်သုးတကလးဘျဲၣ်ညါ မ့ၢ်ထီၣ်ဘးခံကလးညါ ဒုးလိတၢ်လဲၤလူၤလီၤ. အဃိသတးန့ၣ်ဒီး အဝဲခီဖျိသးလၢ အဝဲသ့ၣ်ဒုးလိတၢ်န့ၣ် ခီဖျိသးလၢ မ့မ့ၢ်လၢ Philippines ဒီး အမဲရကၤဒုးလိတၢ်ခဲခဲအံၤဒီး Taiwan သ့ၣ်မနုၤန့ၣ် ခီဖျိသးလၢကဒီသဒၢသး ကအိၣ်ကတီၤသးလၢ အဝဲဒၣ်အဒုၣ်အဒါသ့ၣ်တဖၣ်မ့ၢ်ဟဲမၤနီၤ ပမ့ၢ်တဲလၢတၢ်ဒုးလိလံဘျီဒ်န့ၣ် ပနၢ်ပၢၢ်လီၤ တလိၣ်ပတဲလၢအဂ့ၢ်အါလၢၤဘၣ် ဘၣ်အိၣ်ကတီၤသးလၢဘၣ်ဒုးလိသးတၢ်လၢစုဃုခီၣ်ဃု ဒုၣ်ဒါမ့ၢ်ဟဲမၤန့ၣ် ကဘၣ်ဒုးကဲလဲၣ်နီၤ အဝဲသူဝဲဒၣ်ကျိဖးဒိၣ် သူဝဲဒၣ်ခးလီၤတၢ်ဆူမူခိၣ်ဟဲလီၤ ခးလီၤတၢ်လၢကလံၤကျါဟဲလီၤဆူဟီၣ်ခိၣ်စံးဒၣ်န့ၣ် သူဝဲဒၣ်ကဘီယူၤ ခးလီၤဝဲဒၣ်ကျိဖးဒိၣ် missile မ့ၢ်နီၤ လီၤတဲာ်ဝဲဒၣ်ဆူဟီၣ်ခိၣ်လိၤ လီၤတဲာ်ဆူထံကျါ အကလုာ်ကလုာ်အမျိုးဖီခိၣ်န့ၣ် ခီဖျိသးလၢအဝဲဒၣ် Philippines န့ၣ်နီၤ အတၢ်လ့ၣ်လိၤဝဲဒၣ်အပီၣ်လဲၣ်ပူၤန့ၣ် တရူးတဲဝဲဒၣ် သးတၢ်ဒီးတရူးခးအီၤဒီးလၢအဝဲဒၣ် gun လၢကျိခးထံသ့ၣ်တဖၣ်န့ၣ်နီၤ ကျိခးထံတမ့ၢ်ဝဲဒၣ်ထံ ကျိခးထံ 1 dollar တမ့ၢ်ဘၣ် ကျိခးထံလၢစိးထီၣ်ပီၣ်လဲၣ် စိးထီၣ်ထံလၢပီၣ်လဲၣ်ပူၤန့ၣ် တဖိမဟါကအၢန့ၣ် Philippines ကဘီဟးဂီၤတဘ့ၣ်နီၤ အဝဲန့ၣ်ထံတရၢန့ၣ် ဖးဆူညါနီၤ မ့တမ့ၢ်နာ်က့တၢ်စုတၢ်ဝဲၤဒၣ်ယဲန့ၣ် အဝဲန့ၣ်န့ၣ် ဆူၣ်ဒိၣ်မး အဃိန့ၣ် ဒီးလၢတခါအံၤဒုဒီး ပတဲတ့ၢ်မးလၢအဝဲ Australia ဒီးအဝဲတရူးကဒီး အဃိန့ၣ်ဒီး အတၢ်တဲအါခဲခဲန့ၣ် မ့ၢ်တဝံၤဒံးဘၣ်နီၤ တကတၢၢ်ဒံးဘၣ်. အဃိန့ၣ်ဒီးအဝဲ Australia တဲဝဲသးမၤသးမူသးဒါ သးဘၣ်လဲၤသးဘၣ်ဆဲးကွၢ်ခီဖျိသးလၢ North Korea တၢ်ဟူးတၢ်ဂဲၤ မ့မ့ၢ်ဒီးတရူးတဲဝဲဒၣ်လၢ no တဲဝဲဒၣ် နတဘၣ်ဟ့ၣ်ဝဲဒၣ် reason န့ၣ် ယတနာ်ဘၣ် တလိၣ်ဟဲဆါအီၣ်ဝဲဒၣ် UN အမံၤဘၣ်နီၤ တဲဝဲဒၣ်ကဲကဲန့ၣ် အဃိသတးန့ၣ်နီၤ ဘၣ်ဃးဝဲဒၣ်လၢ problem လၢ တရူးတခီပၤလၢ ဘၣ်ဃးဝဲဒၣ်လၢ fly zone မ့ၢ်ဂ့ၤ အဝဲဒၣ် sea zone မ့ၢ်ဂ့ၤ land zone မ့ၢ်ဂ့ၤ လၢ UN ပာ်ပနီၣ်ဝဲဒၣ်လၢပှၤအါဂၤလဲၤလဲၤက့ၤက့ၤသ့န့ၣ်နီၤ တရူးတဲဝဲဒၣ်သးတၢ်ခဲလၢာ်လီၤ. မတဂၤမးလဲၤမၤဘူးတန့ၢ်ဘၣ်နီၤ မတဂၤမးလဲၤယူၤတန့ၢ်ဘၣ် လဲၤဖဲတန့ၢ်ဘၣ်နီၤ မ့ၢ်လဲၤန့ၣ် အဝဲ ဒီယုၢ်လီၤနီၤ အဝဲမၤဝဲဒၣ်လီၤ နီၢ်စံၣ်ပှၤကဘီ နီၢ်မၤပျံၤမၤဖုးပှၤညီနီၤ ခးပှၤညီလၢထံ အဝဲကဲထီၣ်သးခဲခဲခဲမ့ၢ်နီၤ လၢတၢ်လီၢ်လၢပမ့ၢ်က့ၤကွၢ်က့ၤလၢ Asia လၢမုၢ်ထီၣ်တခီပၤလၢန့ၣ်ဟီဒုဒီး problem လၢပသ့ၣ်ညါန့ၣ်နီၤ အိၣ်ဝဲဒၣ် ခဲခဲန့ၣ် မၤထီၣ်အါထီၣ်ဒီးသးလၢ Australia တဘ့ၣ်ဒီးလၢမဟါကအုန့ၣ် ဒီယုၢ်တရူးဒီး Taiwan တရူးဒီး Philippines ဒီယုၢ်နီၤ ခဲခဲန့ၣ် အဝဲလဲၤအါထီၣ်ကဒီးဝဲဒၣ်လၢတရူးဒီး Australia တခါန့ၣ်လီၤ. ဒီး Australia ဒုန့ၣ် ကဘၣ်မၤဝဲဒၣ်မူဒါဒ်သိးတၢ်ပာ်ပနီၣ်အီၤ ပတုၤလၢအဝဲဒၣ် North Korea တၢ်ဟူးတၢ်ဂဲၤမ့ၢ်တရှဲမ့ၢ်တလ့ဘၣ်န့ၣ် အဝဲကဘၣ် မၤဝဲဒၣ်အမူဒါန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ကဲထီၣ်သးကဲဒီး မ့ၢ် UN မၤစၢၤကသ့ဧါ ဘၣ်ဆၣ်န့ၣ် ထီဘိန့ၣ် အဝဲဒၣ် တၢ်လၢတရူးန့ၣ် အဝဲအပာ်တအၢအနၢ် အဝဲအဲၣ်ဒိးလီၢ်ကီဝဲဒၣ်တၢ်ခဲလၢာ်ခဲဆ့အဖီခိၣ်န့ၣ် ပှၤမ့ၢ်ပာ်လီၤန့ၢ်တၢ်သိၣ်တၢ်သီကဲတက့န့ၣ် အဝဲထိၣ်တအၢနၢ်လီၤတမၤထွဲဘၣ်. သိးပတဲလၢဘၣ်ဃးလၢ fly အဝဲဒၣ် international fly zone နီၤ ဘျီဒ်န့ၣ် sea zone သ့ၣ်တဖၣ်နာ်က့န့ၣ် အဝဲ UN ပာ်ပနီၣ်နာ်က့န့ၣ် အဝဲထိၣ်တအၢနၢ်လီၤ တကနၣ်ဘၣ်နီၤ သးတၢ်မၤသးတၢ်လီၤ. အဃိန့ၣ် ပှၤမ့ၢ်လဲၤဒီး ပှၤဘၣ်လီၤ ပှၤမ့ၢ်လဲၤဒီးပှၤဘၣ်လီၤ. အဝဲန့ၣ်န့ၣ်တခါနီၤ လၢတၢ်မၤသး သမူသကိး ဒီးပကကွၢ်ဆူၣ်ကွၢ်ဆူမဲာ်ညါမ့ၢ်ကမၤသးကဲကဲလဲၣ်နီၤ အဝဲ အစံးတပံၤဒိၣ်ဒိၣ်စ့ၢ်ကီးဘၣ်နီၤ လၢ Australia လၢတၢ်ဂ့ၢ်ကဲန့ၣ် အဃိန့ၣ်န့ၣ် ခီဖျိသးလၢတရူးဒီး ပမ့ၢ်က့ၤကွၢ်လၢမုၢ်ထီၣ်တပၤန့ၣ် တရူးန့ၣ် အဲၣ်ဒိးဒိၣ်စိဒိၣ်ကမီၤဝဲဒၣ်တဂၤဃီအဖီခိၣ်န့ၣ်ဒီး Australia နာ်က့ဒီး ခဲခဲန့ၣ် အမၤဝဲဒၣ်တၢ်ကရၢကရိတခါလၢပကိးဝဲဒၣ် အဝဲဒၣ် AUKUS လၢအမ့ၢ်ဝဲဒၣ် အဲကလံး အမဲရကၤဒီးအီၤန့ၣ်ဧါ ဘျီဒုဒီး အဝဲကတ့ထီၣ်သကိးဝဲဒၣ် ပီၣ်လဲၣ် sorry ကဘီထံလာ်လၢကပာ်ဝဲဒၣ်လၢပီၣ်လဲၣ်ဖီလာ်လၢသူဝဲဒၣ် energy လၢမ့ၢ်ဝဲဒၣ် nuclear အန့ၣ်မ့ၢ်ဝဲဒၣ်လၢကကွၢ်ဟုၣ်ကွၢ်စူၣ်ဝဲဒၣ်တရူးခီၣ်မုၢ်ခီၣ်ခါ ဒီးလၢထံလာ်တခီပၤန့ၣ်မ့ၢ်နီၤ အဝဲအရ့ဒိၣ်တခါစ့ၢ်ကီး ဘၣ်ဆၣ်န့ၣ်ဒီး တမ့ၢ်တၢ်လၢအကိၢ်သွးဒီး အဝဲတၢ်ကမၣ်ဒိၣ်ထဲန့ၣ်ဘၣ် ဘၣ်ဆၣ်န့ၣ် မ့ၢ်တဒိၣ်ဘၣ်နာ်က့ တၢ်တခါအံၤနတူၢ်တန့ၢ်ဘၣ်နီၤ နကဲလၢကီၢ်ဒီတဘ့ၣ်ညါပှၤမၤနၤက့န့ၣ် ဒီးပှၤတပာ်ကဲနၤဘၣ်ဒီး အဝဲဒၣ်တရူးပှၤလၢတမၤထွဲတၢ်သိၣ်သီဘၣ်န့ၣ် တရူးဘၣ်ဆၣ်တရူးအီၤတတူၢ်လိာ်ဘၣ် အန့ၣ်တခါနီၤ ပတဲဘၣ်န့ၣ်လီၤသး အဃိသတးဒီး မ့ၢ်အလီၤတိၢ်လီၤဆီမ့ၢ်အိၣ်ဒီး ပကဟဲတဲန့ၢ်သးလၢလီၢ်ခံဒီး အမ့ၢ်တလီၤဆီဘၣ်ဒီး တၢ်ကဝံတၢ်ဖဲလီၤဒီး ဘၣ်မနုၤဃိလဲၣ် တၢ်ကဲထီၣ်သးလၢပီၣ်လဲၣ် တရူးပီၣ်လဲၣ်ဒီးပီၣ်လဲၣ်ဘီသ့ၣ်တဖၣ်န့ၣ် ဒုးကျိၤဒုးကျိၤလီၤမ့ၢ် တရူးသ့ၣ်တဖၣ်န့ၣ် မၤနၢၤအီၣ်ဃီၣ်ဝဲဒၣ်ပှၤလၢအနီၢ်ဆံးမ့ၢ်ဂ့ၤ ပှၤလၢအနီၢ်ဆံး Philippines မ့ၢ်ဂ့ၤဒီး ခဲကဲပှၤလၢအနီၢ် Australia ဒီး ပတတဲလၢပှၤလၢအနီၢ်ဆံးလၢၤဘၣ် ဒီးမၤဝဲဒၣ်ဘူၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ တဟါညါအံၤဒီးတၢ်ကစီၣ်အိၣ်ပာ်စၢၤပှဲၤအံၤ ပရှဲနီၤသးတၢ်ကစီၣ်ဖုၣ်ကိာ် ဒီးယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤနီၤ ဟ့ၣ်ဂံၢ်ဘါစ့ၢ်ကီးယၤလၢ subscribe ပှၤလၢတ subscribe ဘၣ်တကျၢၤမ့ၢ်နီၤ subscribe ဖိတူၢ်လိာ်ဝဲဒၣ်ဒီလၢဖိသူသူတိၢ်န့ၣ် ဒ်သိးလၢတၢ်ကစီၣ်သုတလ့ၤပူၤဝဲဒၣ်သုတဂ့ၤန့ၣ်လီၤ. တၢ်ဘျုး